ဖျဲးက့ၤလံနီၤ. က့ၤဒိတုၤလၢဟံၣ်နီၤ, က့ၤဒိတုၤလၢဟံၣ်နီၤ. ဝဲ, တၢ်ခီယဲ. Camera ကကၠီကလဲၤတၢ်သး, camera ကကၠီ. အမၤခီၣ်ဘံၣ်ခိၣ်တဝံၤရၤတ့ၢ်, ဒ်ကိးဝဲသ့ၣ်ညါဘၣ်န့ၣ်. Baby, welcome home, baby. Baby, welcome home. Welcome back. လဲၤတီၢ်ဒီးနပၢ်အထုး, ဟဲကတုၤ, မၤတန့ၢ်ဘၣ် က့ၤအီၣ်သဘျ့, အသဘျ့လီၤ. ပမ့ၢ်လဲၤ, တၢ်ပနီၣ်ဟံၣ်န့ၣ် ဖံညၣ်သူတကဲး, လၢတမုၢ်ဂၤဝဲအီၣ်ညၣ်သူ. အဝဲ, အကမီၤငိၣ်ဘၣ်ကခိၣ်, ငိၣ်ဘၣ်ကခိၣ်လၢငသိပှၤဝဲအငါခိၣ်. တၢ်ဖးမံၤလၢဂီၤလၢအဝဲတအီၣ်မံၤ. ကစၢ်ပှ့ၤငါ ခ့ကူခ့ကၤကဂၤကဘၣ်, ကဲက့ၤလီၤက့ၤကစၢ်ပှ့ၤ ဆ့ကၤအိၣ်လၢမိၢ်ဧၢ, အမ့ၢ်ကၤန့ၣ် ယဆိပှၤတဂၤနကၤဆ့ကၤလဲၤပာ်ဖျဲး, နက့ၤကွၢ်ကွၢ်လီၤမံခိၣ်အ့ၣ်အ့ၣ်, မ့ၢ်ယၤလၢဖီလာ်ဖဲန့ၣ် တၢ်ကပၤဖဲန့ၣ်, ယတဲ, ဖံမ့ၢ်က့ၤတုၤနၤဒ် ဖံကဘၣ်ကိး မ့ၢ်ဂီၤက့ၤဒၣ်ကအခီၣ်က့ၤကဘိကဘိ, ပမ့ၢ်ခ့ကၤ ပမ့ၢ်ပှ့ၤ ပမ့ၢ်, ပှဲၤချုးလီၤ, ကဘၣ်ကဃဲမုၢ်ဃဲလီၤ, ဃဲမုၢ်ဃဲ, ဃဲဃဲဃဲ ကခါလီၤခါလီၤ, အမိၢ်က, အဃဲအီၤ မ့ၢ်က့ၤလီၤ. နပၢ်န့ၣ် ယဃုနၤတၢ်ပာ်လံဒီး ဃုဒံးတၢ်မနုၤလီၤ. ယဃုနၤတၢ်ပာ်လံဒီး, အကစၢ်ပာ်လီၤလီၤဒီး ဝဲသ့ဒီး, အကစၢ်ပာ်ဒီး ဝဲဘျါဟၢလံတၢ်ဖီခိၣ်. တဂၤဃုလီၤ, ဃုလီၤ, အမၤခံလီၤဂၤဖးလီၤ, အဃဲလီၤကက့ၤဝဲ, ဖးကူဖးခီ, အအိၣ်ခီလီၤကၤအိၣ်မး, အိၣ်လီၤမံၤလီၤ, ပှၤဘီၣ်မုၢ်တၢ်, အဝဲ, အဝဲကစၢ်ဘၣ်ကဂၤကဲ မုၢ်ဆ့ၣ်ဒီးညါမူန့ၣ်, ယကမၤလၢ, ကဒဲကဲကဲ, ကဘၣ်ထုကဖၣ်ဒီး